ဟဲလီၤတုၤလၢဝၤဘှ့ၣ်ခိၣ်လူလံ, ဒိၣ်ဃာ်နၤတၢ်ဂီၤလၢဘၣ်ခီၣ်ပၤအံၤ, မ့ၢ်အီၤလဲၤမၤတၢ်ဘၣ်နီၢ်ဘၣ် ဝဲယီၤဖဲအီၣ်ခု, ကျဲးစၢးလိာ်စဲးလၢမ့ၢ်ဝဲယီၤဖဲအီၣ်ခု, လၢဘၣ်ခီၣ်ပၤလၢပျၢၤမုၢ်လၢလၢတပၤန့ၣ် ဝဲဖဲအီၣ်ခု, လၢန့ၣ်ဘီဒုးဖဲအီၣ်ခုတဒၢခုဒံးဘၣ်ဒီး, တဲပၠးန့ၢ်အဒီးယုၢ်ဘၣ် ယဟဲလီၤယကိးမုၢ်ကဘျီဒီး ယဖိလဲၣ်ဘီတဖီအံၤဒီးဘၣ်မ့ၢ်မံယဲ တဲဘၣ်န့ၢ်ယၤနီၤ, ယဟဲလီၤအံၤနီၤ, မ့ၢ်ကတဲာ်ကတီၤသးဘီ ယလဲၤမ့ၢ်တုၤအီၤဒုး, ယကဆဲးလီၤန့ၢ်အီၤ ပစနံးလါစနံးနီၤ, ယတတဲတၢ်အါဘၣ်ဝဲ, တနံၤညါအံၤတဝံဘၢၣ်ထံးဘၣ်အဃိသတး, ယမ့ၢ်ဝံ အဃိသတးယဘၣ်ယိၣ်လၢယဘၢၣ်ထံးကလၢာ် အဃိန့ၣ် ယဒိတၢ်ဂီၤ ယဆၢနၤ ဘီယတဲကျဲန့ၢ်က့ၤယၤနီၤ, တၢ်ဘျုးနီၤ, နၤလၢအဂ့ၤ, မံၤလၢအဂ့ၤ, ဒိနၤပျၢၤမုၢ်လ့အဂီၤ, ဒိသလိၣ်အံၤ နဘှံးလီၤသ့နကွၢ်တၢ်တဖျါနီတမံၤဒဲး, ဒိနၤလၢခုကျါအဂီၤန့ၣ် ယခးယဖဲအီၣ်ခု, နလၢစီၤတ့ဒၢလၢနပၤန့ၣ်, လီၤခုလၢထိၣ်ကံၣ်ဒ့လၢနပၤ, ဖဲအံၤနီၤ တၢ်ဘျုး.